Hello အံၤကိးဂၤဒဲး, တနံၤညါအံၤန့ၣ် လါ January ထီၣ်ဝဲဒၣ် 19 သီလံနီၤ, 2021 မ့ၢ်ဝဲဒၣ် Tuesday နီၤ, မ့ၢ်ဝဲဒၣ်အဝဲန့ၣ်မုၢ်ယူာ်, ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမူမူအံၤပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤနီၤ. ဒီးတဟါညါအံၤတၢ်ကစီၣ်အခိၣ်တီမ့ၢ်ဝဲဒၣ်နီၤ, သီကဒါက့ၤလၢဖဲ, တဟါညါတၢ်ကစီၣ်အခိၣ်တီမ့ၢ်ဝဲဒၣ်နီၤ, Joe Biden ပာ်ဖျါလီၤဝဲဒၣ်အ plan လၢအဝဲထီၣ်ဝဲဒၣ်ကီၢ်ခိၣ်အခီၣ်ထံးအသီ 100 နံၣ်နီၤ, အဝဲန့ၣ်ကတီထီၣ်ဝဲဒၣ် promotion ကဃ့ထီၣ်ဝဲဒၣ်စ့နီၤ, 1.9 trillion နီၤ, 1.9 trillion လၢအမ့ၢ်ဝဲဒၣ်နီၤ, စ့တၢ်မၤစၢၤသၢဘျီတဘျီအဂီၢ်နီၤ, ဒီးကလၤဝါကိးဝဲဒၣ်လၢ economic relief package ဒီးပှၤကညီကိးဝဲဒၣ်လၢစ့တၢ်မၤစၢၤသၢဘျီတဘျီနီၤ. အဃိသတးန့ၣ် တနံၤညါအံၤန့ၣ် ယလဲၤထီၣ်ကၠိန့ၣ် သရၣ်မုၣ်တဲဒၣ်မ့ၢ်နီၤ, professor တဲဝဲဒၣ်နီၤ, တဘျီညါအံၤဒ်ပကဲဒိၣ်လၢာ်လံနီၤ, ပဒိၣ်ဟ့ၣ်လီၤပှၤစ့တဘျီဝံၤတဘျီ တဘျီဝံၤတဘျီနီၤ. အဃိသတးန့ၣ်နီၤ, ပကကွၢ်စၢ်ဝဲ Joe Biden အ plan မ့ၢ်မနုၤလဲၣ်နီၤ, အဝဲကထီၣ်ဝဲဒၣ်ကီၢ်ခိၣ်န့ၣ်နီၤ, အိၣ်တ့ၢ်ဒၣ်လၢအနၣ်ရံၣ်ပူၤလီၤန့ၣ် ပတဲသ့, ဘၣ်မနုၤဃိလဲၣ်နီၤ, ခဲမုၢ်ဆ့ၣ်နီၤ, ခဲမုၢ်ဆ့ၣ်မ့ၢ်ဝဲဒၣ်လါ January အသီ 20 နီၤ, ဘူးထီၣ်လၢမုၢ်ထူၣ်ဃၣ်ဃၣ်န့ၣ်နီၤ, အဝဲကသ့စးခၣ်မ့ၢ်နီၤ, အဝဲကအၢၣ်လီၤအီလီၤသးလၢကထီၣ်ဝဲဒၣ်ကီၢ်အမဲရကၤကီၢ်ခိၣ် 46 ဂၤတဂၤနီၤ. အဃိသတးန့ၣ်နီၤ, အဝဲပာ်လီၤပာ်စၢၤဝဲဒၣ် plan ဒီးကီၢ်ခိၣ်တဂၤဒီးတဂၤန့ၣ်နီၤ, ထီဘိန့ၣ် အဝဲအိၣ်ဒီးအ plan ဖးဒိၣ်နီၤ, ဒ်သိးလၢကမၤစၢၤဝဲဒၣ်ထံဖိကီၢ်ဖိမ့ၢ်ဂ့ၤ, ဒီးပာ်ဃုာ်စ့ၢ်ကီးဝဲဒၣ်လၢဒ်သိး ပှၤထံဖိကီၢ်ဖိအတၢ်ဆီၣ်ထွဲအီၤကအါထီၣ်မ့ၢ်ဂ့ၤ, ဒီးပှၤထံၣ်လၢအမၤတၢ်ကဂ့ၤအဂီၢ်မ့ၢ်ဂ့ၤဒ်န့ၣ်. အဃိသတးန့ၣ် President elect Joe Biden န့ၣ်နီၤ, အဝဲ promote ဝဲဒၣ်စ့န့ၣ် 1.9 trillion နီၤ, 1.9 trillion အါဒိၣ်န့ၢ်ဒံးဝဲဒၣ်အပူၤကွံာ် 900 billion လၢပဒိးန့ၢ်ဘၣ်ဝဲဒၣ်တဂၤဃုပီၢ်ဝဲန့ၣ်နီၤ. ဒီးအတဲဝဲဒၣ်မ့ၢ်နီၤ, အဝဲအဲၣ်ဒိးမၤစၢၤဝဲဒၣ် အမဲရကၤမုၢ်ကျိၤဝဲၤကွာ်, ဘၣ်မနုၤဃိလဲၣ် ခဲအံၤန့ၣ်လၢ COVID-19 တၢ်ဆါအဃိန့ၣ်နီၤ, ပှၤအမဲရကၤဖိသံန့ၣ် ထီၣ်ဘးဝဲဒၣ်လၢ 4 ကလီၢ်လံနီၤ, ထီၣ်ဘးဝဲဒၣ်လၢ 4 ကလီၢ်လံနီၤ. ဒ်န့ၣ်အသိးနီၤ, ပှၤလၢအကကွဲၢ်သ့ၣ်တဖၣ်နီၤ, ဆိးက့ဆါဘီဒီး အိၣ်လၢတၢ်ဆါဟံၣ်ဆါဒၢအိၣ်ဝဲဒၣ်လၢအကထိသ့ၣ်တဖၣ်ဒီး တၢ်ဖံးတၢ်မၤတအိၣ်ဘၣ်န့ၣ် အိၣ်ဝဲဒၣ်အါမးနီၤ. အဃိသတးန့ၣ်လၢ Thursday နီၤ, လၢအပူၤကွံာ်တနွံ Thursday န့ၣ်နီၤ, အဝဲပာ်ဖျါထီၣ်ဝဲဒၣ် plan နီၤ, တဲဝဲဒၣ်လၢအခီၣ်ထံးအကတၢၢ်နီၤ, ထီၣ်ဝဲဒၣ်အခီၣ်ထံးအသီ 100 န့ၣ်နီၤ, အဝဲကဃ့ထီၣ်ဝဲဒၣ်စ့ဝဲအံၤနီၤ. စံးတၢ်န့ၣ် အဝဲနုာ်လီၤလၢအဝဲန့ၣ် office ပူၤတဘျီဃီန့ၣ်နီၤ, ကတီထီၣ်ဝဲဒၣ်လၢ Congress ဒီးကီၢ်ခိၣ်တဂၤတဂၤဂ့ၤန့ၣ်နီၤ, အတၢ်ဆိကမိၣ်အိၣ်ဒၣ်ကယၢၢ်, အဝဲသ့ၣ်မ့ၢ်လိၣ်ဘၣ်ဒၣ်စ့မ့ၢ်ဂ့ၤနီၤ, မ့ၢ်အဲၣ်ဒိးရၤလီၤဝဲဒၣ်တၢ်ဒုးမ့ၢ်ဂ့ၤ, အဝဲကဘၣ်ဃ့ထီၣ်ဝဲဒၣ်တၢ်ပျဲ approval လၢ Congress နီၤ. အဃိသတးန့ၣ် Congress ဟီဒ်န့ၣ် အိၣ်ဝဲဒၣ်ခံပတီၢ် ဘျီၣ်ဒိၣ်လာ်ခီ ဘျီၣ်ဒိၣ်ထါခီမ့ၢ်နီၤ. ဒီးခဲကနံၣ်အံၤန့ၣ်နီၤ, Joe Biden ဒၣ်ဝဲန့ၣ်နီၤ, အဝဲပာ်ဖျါထီၣ်ဝဲဒၣ်နီၤ, အ plan တခါအံၤနီၤ, လၢကဃ့ထီၣ်ဝဲဒၣ်စ့ဝဲအံၤန့ၣ် ဖးအါညါနီၤ, ဖးအါညါ, ဘၣ်ဆၣ်ဒီးနီၤ, အဝဲကဘၣ်ကွၢ်ဆၢၣ်မဲာ်တၢ်န့ၣ်နီၤ, တဲဒၣ်တအါထဲသိးဝဲဒၣ်လၢ Obama ဘၣ်ကွၢ်ဆၢၣ်မဲာ်လၢညါဘၣ်. ဘၣ်မနုၤဃိလဲၣ်နီၤ, ကီၢ်ခိၣ်အဝဲန့ၣ်နီၤ, ကဘၣ်တီထီၣ်ဝဲဒၣ် plan လၢ Congress ပူၤ, ဒီးလၢ Obama ပၢတၢ်ကၠိန့ၣ်နီၤ, Obama ကဲဒၣ် Democratic အဝဲန့ၣ် president တဂၤပၢတၢ်ကၠိန့ၣ် လၢ Congress ပူၤန့ၣ် Republican အိၣ်အါမး. အဃိသတးန့ၣ် အဝဲမ့ၢ်လိၣ်ဘၣ်တၢ်တမံၤတမံၤ ဒီးမ့ၢ်တီထီၣ်ဝဲဒၣ်လၢ Congress ပူၤန့ၣ်နီၤ, Republican တပၤန့ၣ်နီၤ, ကတိၤဂ့ၤလိာ်ဘှီလိာ်ဒီး vote ဝဲဒၣ်ဒ်လဲၣ် no မ့ၢ်ဧါနီၤ. ဒ်သိးလီၤလၢအဝဲန့ၣ် ကီၢ်ခိၣ် Donald Trump မ့ၢ်သးလီတၢ်မ့ၢ်မ့ၢ်ဃ့ထီၣ်န့ၣ်နီၤ, အဝဲန့ၣ် Nancy Pelosi ဒီးအဝဲန့ၣ် Democrat လၢဘျီၣ်ဒိၣ်လာ်ခီသ့ၣ်တဖၣ် အါတက့ၢ်တဲဒၣ် no နီၤ. အဃိသတးန့ၣ် အကဲဝဲဒၣ် အဝဲအံၤန့ၣ်မ့ၢ်ဝဲဒၣ်နီၤ, ကီၢ်အမဲရကၤပဒိၣ်အတၢ်ဆီလီၤသူၣ်လီၤသးမ့ၢ်နီၤ. ဒီးမ့မ့ၢ်ဒၣ်လၢ Joe Biden ပၢတၢ်ခဲအံၤန့ၣ်နီၤ, တဲဒၣ်လၢဘျီၣ်ဒိၣ်လာ်ခီန့ၣ်နီၤ, Republican ဒီး Democrat န့ၣ် အနီၣ်ဂံၢ်န့ၣ် ဘူးကပှဲၤသိလိာ်သးနီၤ, အဝဲန့ၣ် Republican အါတစဲးဖိလၢဘျီၣ်ဒိၣ်လာ်ခီ, ဘၣ်ဆၣ်ဒီးလၢဘျီၣ်ဒိၣ်ထါခီန့ၣ်နီၤ, တဲဝဲဒၣ် Republican ဒီး Democrat အနီၣ်ဂံၢ်န့ၣ်နီၤ, မ့ၢ်ဒၣ် 50-50 နီၤ, ပှဲၤသိလိာ်သးအဃိသတးန့ၣ်နီၤ, တမ့ၢ်လၢတၢ်ကီတၢ်ခဲကအိၣ်အါပသ့ၣ်ထဲန့ၣ်ဘၣ်. ဘၣ်မနုၤဃိလဲၣ်နီၤ, လၢဘျီၣ်ဒိၣ်ပူၤန့ၣ်နီၤ, Republican အနီၣ်ဂံၢ်မ့ၢ်အါ, ဒီးကီၢ်ခိၣ်လၢအထီတဂၤမ့ၢ်ကဲဘၣ်ဖုးဝဲဒၣ် Democrat န့ၣ်နီၤ, အတၢ်တာ်တၢ်လၢအဂီၢ်န့ၣ် အိၣ်ဝဲဒၣ်ဖးအါညါနီၤ. ဒ်သိးအပူၤကွံာ်လၢကီၢ်ခိၣ် Donald Trump ပၢတၢ်စိၤန့ၣ် လၢဘျီၣ်ဒိၣ်ထါခီပူၤန့ၣ် အိၣ်အါဝဲဒၣ်လၢ Republican နီၣ်ဂံၢ်, ဒီးကီၢ်ခိၣ် Donald Trump ဒ်အမ့ၢ်ဒၣ် Republican တဂၤအသိးန့ၣ်နီၤ, အတၢ်တာ်တၢ်လၢဘျီၣ်ဒိၣ်ထါခီန့ၣ် အိၣ်စှၤတစဲးနီၤ. အဃိသတးန့ၣ်နီၤ, တဘျီညါအံၤနာ်က့ဒ်အံၤလီၤနီၤ, Joe Biden ဒၣ်ဝဲအတၢ်တာ်တၢ်လၢဘျီၣ်ဒိၣ်ထါခီန့ၣ်နီၤ, တမ့ၢ်လၢကဒိၣ်ပသ့ၣ်ဘၣ်. ဘၣ်မနုၤဃိလဲၣ် လၢဘျီၣ်ဒိၣ်ထါခီ Senator သ့ၣ်တဖၣ်န့ၣ်နီၤ, မ့ၢ်ဝဲဒၣ် Democrat တဝာ်ဒီး Republican တဝာ်အဃိသတးန့ၣ်လီၤနီၤ. ဒီးတဲဝဲဒၣ်စးထီၣ်ဝဲဒၣ်လၢနီၤ, ကီၢ်အမဲရကၤကီၢ်ခိၣ်လၢအမ့ၢ်ဒၣ် President Franklin Roosevelt နီၤ, အဝဲပၢတၢ်စိၤန့ၣ်နီၤ, ကီၢ်အမဲရကၤဘၣ်ကွၢ်ဆၢၣ်မဲာ်ဒၣ် depression နီၤ, depression ဖးဒိၣ်စံးတၢ်န့ၣ်နီၤ, ထံကီၢ်မုၢ်ကျိၤဝဲၤကွာ်ဟးဂီၤနီၤ, ဒီးဖဲန့ၣ်န့ၣ် အမဲရကၤဖိသ့ၣ်တဖၣ်သ့ၣ်ဖှီၣ်ဒိၣ်မးနီၤ, တနီၤနီၤန့ၣ် အဆါအီၣ်လီၤက့ၤအဖိဒၣ်လဲာ်အိၣ်နီၤ, မုၢ်ကျိၤဝဲၤကွာ်ဟးဂီၤနီၤ, ဒီးအဝဲန့ၣ် တၢ်အီၣ်တၢ်အီတအိၣ်ဘၣ်နီၤ, ဒီးအဝဲန့ၣ် တၢ်ဖံးတၢ်မၤတအိၣ်ဘၣ်နီၤ, စ့သ့ၣ်အပှ့ၤလီၢ်ဒ်န့ၣ်မ့ၢ်နီၤ. ဒီးဖဲန့ၣ်န့ၣ်နီၤ President Roosevelt အဝဲန့ၣ် အဝဲပၢတၢ်နီၤ, ဒီးအဝဲဒုးအိၣ်ထီၣ်ဝဲဒၣ်နီၤ, အဝဲန့ၣ် plan တခါလၢအကိးဝဲဒၣ်လၢ New Deal နီၤ, ဒီးလၢ New Deal န့ၣ်နီၤ စးထီၣ်ဝဲဒၣ်လၢ 1930 ဖဲန့ၣ်, ဒီးအဝဲပဒိၣ်န့ၣ်မၤဝဲဒၣ်မနုၤလဲၣ်နီၤ, တၢ်ဖံးတၢ်မၤတအိၣ်ဘၣ်, ထံဖိကီၢ်ဖိအစ့ဟဲနုာ်တအိၣ်ဘၣ်, ဒီးကပှ့ၤအီၣ်ပှ့ၤအီတၢ်တအိၣ်ဘၣ်, ကပှ့ၤအီၣ်ပှ့ၤအီတၢ်စ့တအိၣ်ဘၣ်ဒီး စဲးသ့ၣ်တဖၣ်န့ၣ် ဆါတၢ်တန့ၢ်ဘၣ်, ဒီးမုၢ်ကျိၤဝဲၤကွာ်န့ၣ် လီၤပှီၢ်ဝဲဒၣ်နီၤ. ဖဲန့ၣ်န့ၣ် President Roosevelt န့ၣ် အဝဲထုးထီၣ်ဝဲဒၣ်စ့လၢပဒိၣ်ဘၣ်အူနီၤ, ထုးထီၣ်ဝဲဒၣ်စ့လၢပဒိၣ်ဘၣ်အူ ဒီးမၤဝဲဒၣ်မနုၤလဲၣ်, ဟ့ၣ်လီၤဝဲဒၣ်စ့တဖၣ်အံၤ ဒီးမၢဝဲဒၣ်ထံဖိကီၢ်ဖိတ့ဝဲဒၣ် လ့ၣ်မ့ၣ်အူကျဲ ဘှီကျဲ တ့ထီၣ်တၢ်သ့ၣ်မတၤသ့ၣ် ဒီးဟ့ၣ်လီၤဝဲအီၤ ဒ်သိးအဝဲန့ၣ် တၢ်မၤ ဒီးဟ့ၣ်ဝဲအီၤဒီးတၢ်ဟဲနုာ် ဒ်သိးကမၤဂ့ၤထီၣ်ဝဲဒၣ် မုၢ်ကျိၤဝဲၤကွာ်အဂီၢ်. အဃိသတးန့ၣ်နီၤ ပထံၣ်ဝဲဒၣ်လၢကီၢ်ခိၣ် Donald Trump အစိပူၤန့ၣ် ပဒိးန့ၢ်ဘၣ်ဒၣ်စ့ပှဲၤဘျီလဲၣ် ခံဘျီမ့ၢ်ဧါနီၤ. တၢတဘျီန့ၣ်နီၤ ပှၤသးပှၢ်န့ၣ် တဂၤန့ၣ် တမၢအဝဲန့ၣ်ခံပီၢ်မ့ၢ်ဧါနီၤ, ပှၤဒိၣ်တုာ်ခိၣ်ပှဲၤ, ဒီးပှၤဖိသၣ်န့ၣ်တဂၤန့ၣ် ယဲၢ်ပီၢ်, ဒီးလီၢ်ခံတဘျီန့ၣ် ပဒိးန့ၢ်ဝဲဒၣ်တဂၤဃုပီၢ်ပြးနီၤ. ဒီးစ့ဝဲန့ၣ်နီၤ အလဲၤဒံးဝဲဒၣ်လၢမုၢ်ကျိၤဝဲၤကွာ်မ့ၢ်ဂ့ၤနီၤ, ဒီးလၢတၢ်ဆါဟံၣ်ဆါဒၢလၢတၢ်ကစိာ်ကဖီထီၣ်ဝဲဒၣ်မုၢ်ကျိၤဝဲၤကွာ်န့ၣ် အိၣ်ဝဲဒၣ်အါမး. အဃိသတးန့ၣ် အဝဲအံၤန့ၣ်မ့ၢ်ဒၣ်ပဒိၣ် agenda လၢကစိာ်ကဖီထီၣ်က့ၤဒၣ်မုၢ်ကျိၤဝဲၤကွာ်လၢအဟးဂီၤနီၤ. ဒီးခဲခဲအံၤန့ၣ်နီၤ ကီၢ်အမဲရကၤဒီးအဝဲဘၣ်ကွၢ်ဆၢၣ်မဲာ်ဘၣ်ဝဲဒၣ်နီၤ, အဝဲန့ၣ် လၢအဝဲန့ၣ် ဒီတစိၤညါန့ၣ်နီၤ, ဒီတစိၤညါမုၢ်ကျိၤဝဲၤကွာ်ဟးဂီၤအဒိၣ်ကတၢၢ်, ဒီးဒီတစိၤညါတၢ်အိၣ်ဆူၣ်အိၣ်ချ့တၢ်အိၣ်သးအအၢကတၢၢ်နီၤ. ဘၣ်မနုၤဃိလဲၣ် ပကွၢ်ဆၢၣ်မဲာ်ဝဲဒၣ် coronavirus pandemic နီၤ, တၢ်ဆါတတြိၤ, ဒ်န့ၣ်အသိးလၢတၢ်ဆါဝဲအံၤရၤလီၤသးနီၤ, အါအါဂီၢ်ဂီၢ်ဒိၣ်ဒိၣ်မုၢ်မုၢ်အဃိန့ၣ် မုၢ်ကျိၤဝဲၤကွာ်တလဲၤသးဘၣ်လီၤဘၣ်စးဘၣ်ဒီး မုၢ်ကျိၤဝဲၤကွာ်ဟးဂီၤ. အဃိသတးန့ၣ်နီၤ Joe Biden ဒီးဝဲန့ၣ်နီၤ အဝဲဒ်ပဒိၣ်အါဂၤမၤညီနုၢ်အသိးနီၤ အဝဲကထီၣ်ဝဲဒၣ်နီၤ ကီၢ်ခိၣ်အဆိကတၢၢ်န့ၣ် အဝဲဃ့ထီၣ်ဝဲဒၣ်စ့ 1.9 trillion မ့ၢ်နီၤ. ဒီးတဲဝဲဒၣ်မ့ၢ်နီၤ စ့ခဲအံၤဘူးထီၣ်ဝဲဒၣ်လၢ 2 trillion ညါနီၤ. ဒီးနမ့ၢ်တထိၣ်တတြီၤက့ၤဝဲဒၣ်အဘူးကတၢၢ်န့ၣ်နီၤ ကီၢ်ခိၣ်လၢအဃ့ထီၣ်ဝဲဒၣ်စ့အါကတၢၢ်န့ၣ်နီၤ မ့ၢ်စ့ၢ်ကီးဝဲဒၣ် အဝဲန့ၣ် President Obama နီၤ လၢအဝဲထီၣ်ဝဲဒၣ်နီၤ အဝဲထီၣ်ဝဲဒၣ်ကီၢ်ခိၣ်နီၤ အဝဲန့ၣ် နုာ်လီၤတဘျီဃီန့ၣ်နီၤ အဝဲဃ့ထီၣ်ဝဲဒၣ်စ့န့ၣ်နီၤ 787 billion နီၤ 787 billion စံးတၢ်န့ၣ် အကကွဲၢ်အကထိ 787 နီၤ. ယၤဒိးန့ၢ်ဒံးဝဲဒၣ်လၢအဝဲန့ၣ် Joe Biden ဃ့ဝဲဒၣ်ခဲအံၤတစဲး ဘၣ်ဆၣ်ဒီးလၢကီၢ်ခိၣ် Obama ထီၣ်ဝဲအစိၤနာ်က့နီၤ အဝဲဘၣ်ကွၢ်ဆၢၣ်မဲာ်စ့ၢ်ကီးဝဲဒၣ် recession နီၤ ဟီၣ်ခိၣ်ဒီဘ့ၣ် recession ဟီၣ်ခိၣ်ဒီဘ့ၣ် recession စံးတၢ်န့ၣ် မုၢ်ကျိၤဝဲၤကွာ်ဟးဂီၤနီၤ. ဖဲန့ၣ်အခါန့ၣ်နီၤ ကီၢ်ခိၣ် Obama ဒီးဝဲန့ၣ်နီၤ အဝဲကဘၣ်ဘှီဂ့ၤထီၣ်ဝဲဒၣ်မုၢ်ကျိၤဝဲၤကွာ်တဖၣ်န့ၣ် အဃိသတးန့ၣ် လိၣ်ဘၣ်ဝဲဒၣ်စ့နီၤ. အဃိသတးန့ၣ် ဃ့ထီၣ်ဝဲဒၣ်လၢ Congress နီၤ 787 billion အဝဲန့ၣ်တၢ်ထိၣ်တတြီၤဝဲဒၣ် Joe Biden အ plan မ့ၢ်နီၤ. ဒီး Joe Biden တဲဝဲဒၣ်နီၤ အဝဲန့ၣ်ခဲခဲအံၤန့ၣ် အမဲရကၤဖိလၢတၢ်ဖံးတၢ်မၤဟးဂီၤမ့ၢ်ဂ့ၤ တၢ်ဖံးတၢ်မၤတအိၣ်လၢၤဘၣ်မ့ၢ်ဂ့ၤ ဒီးအဒိးသန့ၤထီၣ်သးလၢပဒိၣ်အစ့တၢ်မၤစၢၤလၢအမ့ၢ်ဒၣ် unemployment benefit န့ၣ် အိၣ်ဝဲဒၣ် 18 ကကွဲၢ်နီၤ 18 million နီၤ. ဒ်န့ၣ်အသိးနီၤ လၢတၢ်ဆူးတၢ်ဆါလီၤတခါအံၤအဃိန့ၣ်နီၤ မုၢ်ကျိၤဝဲၤကွာ်ဟးဂီၤဆံးအါလဲၣ်န့ၣ် အမဲရကၤ small business နီၤ small business န့ၣ်နီၤ ကဲဝဲဒၣ် မုၢ်ကျိၤဝဲၤကွာ်လၢအပှၤမၤတၢ်ဖိအိၣ်ဝဲဒၣ် စးကတၢၢ်အဂၤ 10 တုၤဝဲဒၣ်လၢအဂၤ 100 နီၤ. အဃိသတးန့ၣ် small business န့ၣ်နီၤ ပံးကွံာ်ဝဲဒၣ်န့ၣ် အိၣ်ဝဲဒၣ်လွံၢ်ကလီၢ်ညါနီၤ. Small business ပံးကွံာ်ဝဲဒၣ်လွံၢ်ကလီၢ် ဆိကမိၣ်စ့ၢ်ကီးတၢ်ဖံးတၢ်မၤအခါလွံၢ်ကလီၢ်ညါပံးကွံာ်နီၤ. တၢ်ဖံးတၢ်မၤတခါတခါန့ၣ် ပှၤမၤတၢ်ဆံးအါဆံးအါလဲၣ် ပှၤသ့ၣ်တဖၣ်န့ၣ် အတၢ်မၤပံးကၠီနီၤ တၢ်မၤတအိၣ်လၢၤဘၣ်နီၤ. အဃိသတးန့ၣ် ပှၤသံအီၤဒ်န့ၣ်လွံၢ်ကလီၢ်ဘျဲၣ်နီၤ တၢ်ဖံးတၢ်မၤပံးလွံၢ်ကလီၢ်ဘျဲၣ်နီၤ ပှၤလၢအဒိးသန့ၤအသးလၢပဒိၣ်အစ့တၢ်မၤစၢၤန့ၣ် 18 ကကွဲၢ်ဘျဲၣ်နီၤ. အဃိသတးန့ၣ်နီၤ အဝဲဃ့ထီၣ်ဝဲဒၣ်စ့တခါအံၤ ဒီး Joe Biden န့ၣ် အဝဲမၤတၢ်လၢနီၤ ဘျီၣ်ဒိၣ်ထးခီနီၤ senator အဝဲကဲဒၣ်ဘျီၣ်ဒိၣ်ထးခီပဒိၣ်တဂၤန့ၣ် 35 နံၣ်ဃၣ်ဃၣ်ညါနီၤ 35 နံၣ်ညါ အဝဲကဲဒၣ်ပတဲတၢ်လဲၣ် ပှၤဂဲၤထံဂဲၤကီၢ်တဂၤမ့ၢ်နီၤ. ဒီးအဝဲကဲစ့ၢ်ကီးဝဲဒၣ်ကီၢ်ခိၣ်ခံဂၤတဂၤ 8 နံၣ်လၢ Obama စုပူၤ အဃိသတးန့ၣ် အဝဲသ့ၣ်ညါဝဲဒၣ်နီၤ နမ့ၢ်ကဃ့ထီၣ်စ့လၢ Congress ပူၤန့ၣ် ကသံၣ်တၢ်ဝဲဒၣ်ယံာ် အဃိသတးန့ၣ် တနံၤညါအံၤ Florida Republican Senator လၢအမ့ၢ်ဒၣ် Marco Rubio နီၤ အဝဲတဲဝဲဒၣ်မ့ၢ်နီၤ အဝဲ tweet ဝဲဒၣ်မ့ၢ်နီၤ tweet ဝဲဒၣ်ဒ်လဲၣ်နီၤ President-elect Biden served in the Senate for over 35 years, so he knows The plan he outlined tonight can pass quickly နီၤ. ဒီးအဝဲတဲဒၣ် the Senate အဝဲတဲဝဲဒၣ်မ့ၢ်နီၤ let's get the extra money to people first နီၤ. ဝဲတဲဒၣ်မ့ၢ်နီၤ Joe Biden သ့ၣ်ညါဝဲလီၤနီၤ မ့ၢ်တီၣ်ထီၣ်စ့န့ၣ် တမ့ၢ်လၢကဒိးန့ၢ်ဘၣ်တဘျီဃီဘၣ်. အဃိသတးန့ၣ်မ့ၢ်နီၤ အဝဲန့ၣ် အဝဲအဲၣ်ဒိးဆီၣ်ထွဲဝဲဒၣ် senator သ့ၣ်တဖၣ်လၢနီၤ ကဟ့ၣ်ဖျိဝဲဒၣ် bill တခါအံၤ ဒ်သိးစ့ကလဲၤတုၤဝဲဒၣ်လၢအမဲရကၤထံဖိကီၢ်ဖိအစုပူၤချ့ချ့. ဒီးတဘျီညါအံၤန့ၣ် Joe Biden ဒၣ်ဝဲနီၤ တဲဒၣ်အဲၣ်ဒိးဟ့ၣ်ဝဲဒၣ် အမဲရကၤအဝဲန့ၣ်ဖိတဂၤန့ၣ် တမၢလွံၢ်ပီၢ်မ့ၢ်နီၤ တမၢလွံၢ်ပီၢ်နီၤ. အဃိသတးန့ၣ် လၢပဒိးန့ၢ်ဘၣ်အပူၤကွံာ်ဃုပီၢ်မဲာ်ညါနီၤ စ့ကဟဲဒံးဝဲဒၣ်တမၢလွံၢ်ပီၢ်နီၤ. ဒီး စ့လၢကဟ့ၣ်လီၤဝဲဒၣ်ပှၤနီၤ တဂၤတမၢလွံၢ်ပီၢ်န့ၣ်နီၤ အဝဲပာ်ဃာ်ဝဲဒၣ် 1 trillion နီၤ. အကဃ့ထီၣ်ဝဲဒၣ်စ့ 1.9 trillion န့ၣ်နီၤ 1 trillion န့ၣ် မ့ၢ်ဝဲဒၣ်လၢကဟ့ၣ်ဝဲဒၣ်အမဲရကၤဖိတဂၤတမၢလွံၢ်ပီၢ်အဂီၢ်နီၤ. ဒီးမ့မ့ၢ်ဝဲဒၣ်အိၣ်တ့ၢ်ဝဲဒၣ်နီၤ အဝဲန့ၣ် 0.9 trillion န့ၣ်နီၤ 440 billion နီၤ အကကွဲၢ်အကထိ 440 န့ၣ် ကလဲၤဝဲဒၣ်လၢ small business သ့ၣ်တဖၣ်နီၤ. အဃိသတးန့ၣ်လၢ ပဒိၣ်ထုးထီၣ်စ့လၢအပူၤကွံာ်တဘျီလၢပဒိးန့ၢ်ဘၣ်ဝဲဒၣ်တဂၤဃုပီၢ်န့ၣ်နီၤ ကလဲၤလၢ business သ့ၣ်ဒီဒူၣ်ဒံးနီၤ. အဃိသတးန့ၣ် တနၢ်ဟူလီၤတံၢ်လီၤဆဲးဒံးဘၣ်လၢ အလဲၤဝဲဒၣ်လၢကျဲဒ်လဲၣ်ဒ်လဲၣ်မ့ၢ်နီၤ. လၢအပူၤကွံာ်တဘျီန့ၣ်နီၤ အဝဲသ့ၣ်ဟ့ၣ်ဝဲဒၣ် loan မ့ၢ်ဧါနီၤ ဒ်သိးဟံးလိာ်စ့လၢတအိၣ်ဒီးအ့ၣ်ဘၣ်ဒ်န့ၣ်လၢပဒိၣ်နီၤ. အဃိသတးန့ၣ် တဘျီညါအံၤကလဲၤဒ်လဲၣ်တသ့ၣ်ညါဘၣ် ဘၣ်ဆၣ်ဒီးနီၤ အဝဲန့ၣ် လၢ Joe Biden အစုပူၤန့ၣ်နီၤ ကမၤစၢၤဝဲဒၣ် small business န့ၣ်နီၤ 440 billion နီၤ. ဒီးအဝဲအဂၤ 400 billion န့ၣ်နီၤ တဲဝဲဒၣ်လၢကဟ့ၣ်လီၤဝဲဒၣ်လၢနီၤ ပဒိၣ်နီၤ တၢ်မၤစၢၤဘၣ်ဃးဝဲဒၣ်လၢ တၢ်ဒုးဝဲဒၣ်တၢ်ဆါဃၢ်တခါအံၤနီၤ ကလဲၤဝဲဒၣ်လၢကၠိကီၢ်ဧိၤမ့ၢ်ဂ့ၤနီၤ ဒီးတၢ်ဃိထံသ့ၣ်ညါဘၣ်ဃးဒၣ် virus တခါအံၤအဂ့ၢ်မ့ၢ်ဂ့ၤ ဒီးအဝဲန့ၣ် ကသံၣ်ဒီသဒၢသ့ၣ်တဖၣ်မ့ၢ်ဂ့ၤနီၤ ဒီးအဝဲ agenda လၢအဂၤန့ၣ်အိၣ်ဒံးနီၤ. ဘၣ်မနုၤဃိလဲၣ် ကီၢ်ခိၣ်လၢကထီၣ်ဝဲဒၣ်တဂၤတဂၤန့ၣ်နီၤ ထီဘိန့ၣ် အဝဲ plan လီၤဃာ်အိၣ်လီၤ. အဝဲမ့ၢ်ကကဲကီၢ်ခိၣ်န့ၣ် ကမၤမနုၤမနုၤလဲၣ်နီၤ. ဒီးအဆိကတၢၢ်တမံၤန့ၣ်နီၤ Joe Biden ကမၤန့ၣ် foreign policy, foreign policy စံးတၢ်န့ၣ် တၢ်ရ့လိာ်သးဒီးထံဂုၤကီၢ်ဂၤလီၤဆီဒၣ်တၢ် သိးမှံထံကီၢ်သ့ၣ်တဖၣ်နီၤ. အဃိသတးန့ၣ် Joe Biden ဒၣ်ဝဲန့ၣ်နီၤ အဝဲအဲၣ်ဒိး မၤဂ့ၤထီၣ်က့ၤဝဲဒၣ်နီၤ အမဲရကၤအတၢ်ရ့လိာ်သးဒီးသိးမှံထံကီၢ်သ့ၣ်တဖၣ်နီၤ. သိးမှံထံကီၢ်န့ၣ် အကဲဒၣ် ယူရပၤဘီမုၢ်စၢဖှိၣ်ကရၢနီၤ. ဘၣ်မနုၤဃိလဲၣ် လၢဟီၣ်ခိၣ်တၢ်ဒုးဖးဒိၣ်ခံဘျီဘျီန့ၣ်နီၤ ကီၢ်အမဲရကၤဒီးသိးမှံထံကီၢ်လၢအကဲဒၣ်ယူရပၤသ့ၣ်န့ၣ် အဝဲသ့ၣ်ဒုးသကိးတၢ်န့ၣ် အဝဲနၢၤဝဲဒၣ်မ့ၢ်နီၤ. အဃိသတးန့ၣ် လၢန့ၣ်လံၤလံၤ အဝဲသ့ၣ်ကဲဒၣ်သိးမှံနီၤ. အဃိသတးန့ၣ် ကီၢ်အမဲရကၤဒုးဝဲဒၣ်တရူးကနၢၤအဂီၢ်န့ၣ်နီၤ အဂံၢ်ဘၣ်ဆူၣ်အဂံၢ်ကဆူၣ်အဂီၢ်န့ၣ်နီၤ ဘၣ်အိၣ်ဒီးသိးမှံသ့ၣ်တဖၣ်မ့ၢ်နီၤ. ဒီးခံခါတခါန့ၣ် voting right နီၤ တဲဝဲဒၣ်လၢ ဘၣ်ဃးဝဲဒၣ်လၢတၢ်ဟ့ၣ်တၢ်ဖးနီၤ ကမၤညီထီၣ်ဝဲဒၣ်ကျဲလၢပှၤတနီၤနီၤနီၤ လၢကဟ့ၣ်ဝဲဒၣ်တၢ်ဖးအဂီၢ် ဘၣ်မနုၤဃိလဲၣ်နီၤ ထံၣ်ဒၣ်လၢပှၤတနီၤကဟ့ၣ်တၢ်ဖးအဂီၢ်တညီဘၣ်နီၤ voting right. ဒီးသၢမံၤတမံၤန့ၣ်နီၤ criminal justice reform နီၤ အဝဲကဒုးအိၣ်ထီၣ်ဝဲဒၣ်နီၤ တၢ်ကရၢကရိလၢ ကဃိထံသ့ၣ်ညါဝဲဒၣ်ပၢၤကီၢ်သ့ၣ်တဖၣ်လၢအမူဒါတၢ်ဖံးတၢ်မၤအဒိ တၢ်မ့ၢ်ကဲထီၣ်သးလၢနီၤ ပၢၤကီၢ်သ့ၣ်တဖၣ်နီၤ မၤသံဘၣ်ဝဲဒၣ် citizen ပှၤထံဖိကီၢ်ဖိမ့ၢ်ဂ့ၤ ဒ်န့ၣ်သ့ၣ်န့ၣ်နီၤ အဝဲန့ၣ် ကအိၣ်ဝဲဒၣ် commission တဖုလၢကဟံးဂ့ၢ်ဝီဝဲဒၣ်နီၤ ဒီးပၢၤကီၢ်သ့ၣ်တဖၣ်တၢ်က train အီၤနီၤ ဒ်သိးကဟ့ၣ်အါထီၣ်တၢ်သိၣ်လိဘၣ်ဃးဝဲဒၣ်လၢတၢ်ရ့လိာ်သးဒီး တၢ်ဟံးမူဒါဒီးအဝဲန့ၣ် လၢအဝဲန့ၣ်ပှၤထံဖိကီၢ်ဖိအကျါနီၤ ဘၣ်မနုၤဃိလဲၣ် ပှၤထံဖိကီၢ်ဖိအကလုာ်ကလုာ်နီၤ ပှၤတနီၤနီၤန့ၣ် ကီဒိၣ်မးနီၤ ကီဒိၣ်မးလၢ နကမၤသကိးတၢ်ဒီးနီၤ အဃိသတးန့ၣ် ကဲပၢၤကီၢ်တၢ်မၤန့ၣ် တမ့ၢ်တၢ်ညီဘၣ်ဒီး ပှၤမ့ၢ်တ train နၤမူးမူးနီၢ်နီၢ်ဘၣ်ဒီးနီၤ နလီၤတိၢ်လၢတၢ်ဖံးတၢ်မၤဝံၤသ့. ဒီးဆူညါတမံၤန့ၣ် environment နီၤ ဘၣ်ဃးဝဲဒၣ်လၢနီၤ အဝဲန့ၣ်ခိၣ်ဃၢၤနီၤ ခိၣ်ဃၢၤန့ဆၢၣ် အဝဲကမၤဂ့ၤထီၣ်က့ၤဝဲဒၣ်နီၤ ကမၤကဆှီထီၣ်ကလံၤသ့ၣ်နီၤ ဘၣ်ဃးဝဲဒၣ် climate change နီၤ မူခိၣ်ကလံၤသီတၢ်ဆၢတလဲသ့ၣ်နီၤ အဝဲကဒုးဝဲနီၤ ကမၤဂ့ၤထီၣ်က့ၤဝဲနီၤ ကမၤစှၤလီၤဝဲဒၣ်တၢ်သူဝဲဒၣ်နီၤ အဝဲန့ၣ် ရ့ၣ်နီၣ်သိသ့ၣ်မတၤသ့ၣ်လၢကါမ့ၢ်ဂ့ၤ truck မ့ၢ်ဂ့ၤနီၤ. အဃိသတးန့ၣ် ကီၢ်အမဲရကၤ plan ဝဲဒၣ်လၢခါဆူညါန့ၣ် အဝဲသ့ၣ်ကဒုးထီၣ်ဝဲဒၣ် electric car မ့ၢ်နီၤ သိလ့ၣ်လၢပှၤနီဒီးပှၤဆးဝဲဒၣ်လၢ battery မ့ၢ်နီၤ လၢန့ၣ်န့ၣ်နီၤ သိသ့ၣ်မတၤသ့ၣ်တလၢာ်အါလၢၤဘၣ်နီၤ. ဒ်န့ၣ်အသိး အဝဲကက့ၤမၤသကိးက့ၤတၢ်ဒီး Paris Climate Accord လၢကီၢ်ခိၣ် Donald Trump ဟးထီၣ်ကွံာ်ဝဲဒၣ်လၢအပူၤနီၤ အဝဲကက့ၤမၤသကိးက့ၤတၢ်လၢအဝဲန့ၣ် Paris နီၤ ဘၣ်ဃးဝဲဒၣ် တၢ်မၤဂ့ၤထီၣ်ဝဲဒၣ်မူခိၣ်ကလံၤသီအဂီၢ် ဒ်န့ၣ်အသိး tax နီၤ တၢ်ခိတၢ်သွဲနီၤ တၢ်ခိတၢ်သွဲန့ၣ်နီၤ Joe Biden တဲဝဲဒၣ်နီၤ အမဲရကၤထံဖိကီၢ်ဖိလၢအကဲဒၣ် corporation, corporation န့ၣ် အကဲဒၣ် company ဖးဒိၣ်ဒီး company သ့ၣ်တဖၣ်န့ၣ်နီၤ အါတက့ၢ်အပှၤမၤတၢ်ဖိအိၣ်လၢအကထိကလးသ့ၣ်တဖၣ်နီၤ company ဒ်န့ၣ်သ့ၣ်တဖၣ်န့ၣ် အဝဲက tax အါထီၣ်ဝဲဒၣ်အီၤ, ဒီးလၢ Donald Trump အစုပူၤန့ၣ် အဝဲ tax စှၤလီၤဝဲဒၣ်ပှၤကဲဒိၣ်နီၤ, မၤစှၤလီၤဝဲဒၣ် 21% နီၤ. ဘၣ်မနုၤဃိလဲၣ် ကီၢ်ခိၣ် Donald Trump အီၤဒ်န့ၣ် အဝဲအတၢ်ထံၣ်အီၤဒ်န့ၣ်နီၤ, ပမ့ၢ် tax စှၤလီၤဝဲဒၣ်ပှၤကဲဒိၣ်သ့ၣ်တဖၣ်န့ၣ်နီၤ, အဝဲသ့ၣ်အသးကဆူၣ်လၢနီၤ, ပတဲတၢ်လဲၣ် ကမၤဒိၣ်ထီၣ်လဲၢ်ထီၣ်မုၢ်ကျိၤဝဲၤကွာ် ဒီးတၢ်ဖံးတၢ်မၤကအါထီၣ်နီၤ, အဝဲတၢ်ထံၣ်ဝဲဒၣ်ဒ်န့ၣ် အဃိသတးန့ၣ် tax စှၤလီၤဝဲ. ဒီး Joe Biden အီၤဒ်န့ၣ် အတၢ်ထံၣ်လီၤဆီနီၤ, အဝဲတဲဒၣ်နီၤ, ပှၤကဲဒိၣ်သ့ၣ်တဖၣ်ဟ့ၣ် tax စှၤ, ဒီးပှၤဖှီၣ်န့ၣ်ဟ့ၣ် tax အါ, ပှၤကဲဒိၣ်လၢအတၢ်ဟဲနုာ်အါန့ၣ် ဘၣ်ဟ့ၣ် tax အါ, အဃိသတးန့ၣ်နီၤ, အဝဲက tax အါထီၣ်က့ၤဝဲဒၣ်အီၤနီၤ, တုၤဝဲဒၣ်လၢ 35 မျးကယၤနီၤ. ဒီးသုမ့မ့ၢ်ပှၤလၢအတၢ်ဟဲနုာ်နီၤ အိၣ်ဝဲဒၣ်လၢ လွံၢ်ကလီၢ်ဆူအဖီလာ်န့ၣ်နီၤ, tax တအါထီၣ်ဘၣ်. အဃိသတးန့ၣ် ပှၤလၢအတၢ်ဟဲနုာ်အိၣ်လၢလွံၢ်ကလီၢ်ညါန့ၣ် အိၣ်ပှဲၤဂၤလဲၣ် သ့ၣ်ညါပှၤကညီဖိကျါန့ၣ်နီၤ, ယၤဒ်တအိၣ်ဘၣ်နီၤ. အဃိသတးန့ၣ် မ့မ့ၢ်ဝဲဒၣ်လၢပှၤတၢ်ဟဲနုာ်မ့ၢ်ဂ့ၤနီၤ, မုၢ်ကျိၤဝဲၤကွာ်လၢအတၢ်ဟဲနုာ်တနံၤတနံၤနီၤ, အိၣ်ဝဲဒၣ်လွံၢ်ကလီၢ်ဆူအဖီလာ်န့ၣ် tax တအါထီၣ်ဘၣ်. ဖဲဒၣ်လီၤလၢပှၤကဲဒိၣ်လၢအမ့ၢ်အ corporation နီၤ, corporation န့ၣ် company ဖးဒိၣ်သ့ၣ်တဖၣ်လၢအတၢ်ဟဲနုာ်တနံၤတနံၤလၢအအိၣ်ဝဲဒၣ်လၢအကကွဲၢ်လၢအကဘီသ့ၣ်တဖၣ်နီၤ, ဒ်န့ၣ်သ့ၣ်တဖၣ်န့ၣ်နီၤ တၢ်က tax အါထီၣ်အီၤနီၤ, ဒ်သိးစ့တဖၣ်န့ၣ် ကလဲၤဝဲဒၣ်လၢနီၤ ထံဖိကီၢ်ဖိလၢနီၤ အဝဲန့ၣ်အဖှီၣ်သ့ၣ်တဖၣ်အိၣ်, အဖှီၣ်သ့ၣ်တဖၣ်စံးတၢ်န့ၣ်နီၤ, ဒ်သိးပဝဲနၤယၤသ့ၣ်တဖၣ်န့ၣ်နီၤ တၢ်ပာ်ပနီၣ်လၢပဖှီၣ်လီၤမ့ၢ်နီၤ, ဒီးလၢကၠိကီးတၢ်ဆါဟံၣ်ဆါဒၢဒ်န့ၣ်သ့ၣ်တဖၣ်နီၤ. ဒီးဆူညါတခါန့ၣ် immigration နီၤ, ဘၣ်ဃးဝဲဒၣ်လၢတၢ်နုာ်လီၤထံကီၢ်နာ်က့နီၤ, အဝဲကမၤဂ့ၤထီၣ်ဝဲဒၣ်ကျဲနီၤ, လၢပှၤလၢအဟဲအိၣ်ဝဲဒၣ်လၢအမဲရကၤပူၤနီၤ, 11 ကကွဲၢ်လၢအတအိၣ်ဝဲဒၣ်ဒီးလံာ်လဲၢ်လၢအဖိးသဲစးဒ်သ့ၣ်တဖၣ်အဂီၢ်န့ၣ်, အဝဲကအိးထီၣ်ဝဲဒၣ်ကျဲလၢပှၤသ့ၣ်တဖၣ်အံၤန့ၣ်နီၤ, ကဲထီၣ်က့ၤဝဲဒၣ်ပှၤလၢအဝဲန့ၣ်အဖိးသဲစးကသ့အဂီၢ်နီၤ, ကဒုးအိၣ်ထီၣ်ဝဲဒၣ်ကျဲ, ဒ်န့ၣ်အသိးနီၤ, ဘၣ်ဃးဝဲဒၣ်လၢပှၤဖိသၣ်နီၤ, လၢအမိၢ်ပၢ်ဟဲစိာ်လၢကီၢ်အမဲရကၤပူၤ လၢအဖိသၣ်ခါဒီးတအိၣ်ဒီးလံာ်လဲၢ်သ့ၣ်တဖၣ်စ့ၢ်ကီး အဂီၢ်စ့ၢ်ကီးနီၤ, အဝဲကအိးထီၣ်ဝဲဒၣ်ကျဲလၢနီၤ ဖိသၣ်သ့ၣ်တဖၣ်န့ၣ် အိၣ်မူကသ့အဂီၢ်လၢထံလီၢ်ကီၢ်ပူၤ ဒ်သိးတၢ်မၤတံာ်တာ်သုတသ့တဂ့ၤအဂီၢ်နီၤ. အဃိသတးန့ၣ်နီၤ အဝဲကဆီတလဲက့ၤဝဲဒၣ်တၢ် ဒီးကဘှီဂ့ၤထီၣ်က့ၤဒၣ် immigration အကျိၤအကျဲသ့ၣ်နီၤ. ဒီးဆူညါတခါန့ၣ် infrastructure and green technology နီၤ, Joe Biden ဒၣ်ဝဲအတဲဝဲဒၣ်နီၤ, ခဲအံၤန့ၣ်လၢအမဲရကၤပူၤန့ၣ်နီၤ infrastructure တၢ်လၢ infrastructure န့ၣ် ကဲဒၣ်ကျဲဧိၤကပူၤဧိၤနီၤ, သိလ့ၣ်ကျဲဧါ လ့မ့ၣ်အူကျဲဧါ ကဘီယူၤပျီဧါ ဘၣ်ဃးဝဲဒၣ်လၢတၢ်လဲၤထီၣ်က့ၤလီၤတၢ်ဘၣ်ထွဲတၢ်ဒုးန့ၣ်နီၤ တဲဒၣ် ဟးဂူာ်ဟးဂီၤဝဲဒၣ်အိၣ်အါမးအဃိသတးန့ၣ်နီၤ အဝဲကသူဝဲဒၣ်စ့နီၤ 2 trillion နီၤ, 2 trillion လၢအနံၣ် 10 အတီၢ်ပူၤလၢတၢ်ကဘှီဂ့ၤထီၣ်က့ၤဝဲဒၣ် အမဲရကၤကျဲနီၤ road, bridges နီၤ တိၤသ့ၣ်တဖၣ်နီၤ transit system နီၤ တၢ်ဝံစိာ်တီဆှၢအဝဲန့ၣ် အ system နီၤ ဒ်သိးအဝဲန့ၣ် ကဘီယူၤသန့ ကဘီယူၤပျီနီၤ မတၤသ့ၣ်ဒီး ဘၣ်ဃးဝဲဒၣ်လၢလ့မ့ၣ်အူအစၢ်ပူၤအတၢ်ဒုးန့ၣ်နီၤ. အဃိသတးန့ၣ် နမ့ၢ်ဟးထီၣ်ဟးလီၤဘၣ်န့ၣ်နီၤ နလဲၤကွၢ်ထံဂုၤကီၢ်ဂၤကဘီယူၤပျီနီၤ နလဲၤလၢ Dubai နီၤ ဒီးနလဲၤလၢအတၢ်ကတၢၢ်လဲၤလၢကီၢ်လီၤသူကီၢ်န့ၣ် ကဘီယူၤပျီန့ၣ် ကဆှဲကဆှီဒီးဂ့ၤမးနီၤ. ဒီးက့ၤလၢအမဲရကၤန့ၣ် ပှၢ်ပံာ်ပာ်ညါနီၤ. အဃိသတးန့ၣ် အမဲရကၤန့ၣ် ကဘီယူၤပျီသ့ၣ်န့ၣ်မ့ၢ်နီၤ အဖျါလီၢ်လံၤဖးဒိၣ်ညါလံနီၤ ကမၤကဆှဲကဆှီဒီးဘှီဂ့ၤထီၣ်ဝဲစ့ၢ်ကီးမ့ၢ်နီၤ. အဃိသတးန့ၣ်နီၤ Joe Biden အ plan ပာ်ဃုာ်ဝဲဒၣ်တၢ်သ့ၣ်တဖၣ်န့ၣ်နီၤ ဘၣ်ဆၣ်ဒီးနီၤ တၢ်ကီတၢ်ခဲကအိၣ်နီၤ ဘၣ်မနုၤဃိလဲၣ်နီၤ နကထံၣ်ဘၣ်ဝဲဒၣ်လီၤ အဝဲန့ၣ်လၢအမဲရကၤပဒိၣ်န့ၣ်နီၤ ကီၢ်ခိၣ်မ့ၢ်ထီၣ်တဂၤန့ၣ် အဝဲမၤဝဲဒၣ် plan အသီ ဒီး plan လီၢ်လံၤလၢကီၢ်ခိၣ်အဂၤပာ်လီၤသ့ၣ်တဖၣ်န့ၣ် အဝဲမၤလီၤပှီၢ်ကွံာ် ဒီးအဝဲစးထီၣ် plan ဒီးဒ်န့ၣ်အသိးလၢကီၢ်ခိၣ်မ့ၢ်ထီၣ်ဝဲဒၣ်ဆူညါတဂၤန့ၣ် plan လၢအဝဲန့ၣ်ကီၢ်ခိၣ်လၢတဂၤအံၤပာ်တ့ၢ်န့ၣ် အဝဲမၤလီၤပှီၢ်ကွံာ်ဒီးက့ၤစးထီၣ်ဝဲဒၣ် plan လၢအသီနီၤ. အဒိနကွၢ်ဝဲဒၣ်လၢအဝဲန့ၣ် Donald Trump အစုပူၤနီၤ အဝဲတဲလၢ Obamacare န့ၣ်တဂ့ၤဘၣ်နီၤ တၢ်သ့ၣ်မတၤသ့ၣ် ဒီးအဝဲထုးကွံာ်ဝဲ ထုးကွံာ်ဝဲဘၣ်ဆၣ်ဒီး ဒုးအိၣ်ထီၣ်ဝဲဒၣ်အကစၢ် health insurance နီၤ ဒုးအိၣ်ထီၣ်ဝဲဒၣ်တန့ၢ်ဘၣ် ပၢတၢ် 4 နံၣ်ညါနီၤ ကီၢ်ခိၣ် Donald Trump အစုပူၤန့ၣ်နီၤ တၢ်အိၣ်ဆူၣ်အိၣ်ချ့ insurance အသီလၢအဝဲထုးထီၣ်န့ၣ်တအိၣ်ဘၣ်နီၤ. တၢ်လၢပသူသ့ၣ်တဖၣ်န့ၣ် မ့ၢ်ဝဲဒၣ်လၢ Obama အစိၤပာ်လီၤတ့ၢ်ဝဲလီၤနီၤ. အဝဲအဲၣ်ဒိးထုးကွံာ်ဝဲဘၣ်ဆၣ် တၢ်တနီၤနီၤန့ၣ် ကီမ့ၢ်နီၤ. အဃိသတးန့ၣ် ဘၣ်ဃးဝဲဒၣ်လၢတၢ်ဟ့ၣ်ဝဲဒၣ်ထံဖိကီၢ်ဖိနီၤ insurance သ့ၣ်န့ၣ် Obama မၤအခါန့ၣ် တလၢပှဲၤဘၣ်နီၤ ပှၤပဲာ်အၢပဲာ်သီအါမး ဘၣ်ဆၣ်ဒီးနီၤ ပှၤသူဘၣ်ဝဲဒၣ်ဒီဒူၣ်နီၤ. အဃိသတးန့ၣ် ကီၢ်ခိၣ် Donald Trump ထီၣ်ဝဲန့ၣ်နီၤ အဝဲကျဲးစၢးမၤဟးဂီၤကွံာ်ဝဲဒၣ် Obama အတၢ်ဖံးတၢ်မၤလၢအမၤသ့ခဲလၢာ်ဒီး ဒုးအိၣ်ထီၣ်က့ၤဝဲအသီခဲလၢာ် ဒီးခဲအံၤန့ၣ် Joe Biden ကထီၣ်န့ၣ် ကမၤကဒီးဒ်န့ၣ်နီၤ. အဃိသတးန့ၣ် ယတူၢ်ဘၣ်ဝဲဒၣ်လၢနီၤ ပကဲထံဖိကီၢ်ဖိန့ၣ်မ့ၢ်နီၤ တလဲလဲန့ၣ် မတၤမတၤထီၣ်ဂ့ၤန့ၣ်မ့ၢ်နီၤ ပဘၣ်အဝဲန့ၣ် ပဘၣ်အိၣ်လၢအဝဲသ့ၣ်အ plan ဖီလာ်လီၤနီၤ. အဃိသတးန့ၣ် ပတဲအလိာ်သးအလီၢ်တအိၣ်နီတမံၤဘၣ်. ဒီးလၢ Joe Biden အဂီၢ်န့ၣ်နီၤ challenge နီၤ တၢ်တၤတၢ်က ကိးဝဲဒၣ်ဒီဒူၣ် ဘၣ်မနုၤဃိလဲၣ် အဝဲဘၣ်ကွၢ်ဆၢၣ်မဲာ်ဝဲဒၣ် ဘၣ်ဃးဝဲဒၣ်လၢ ကီၢ်ခိၣ် Donald Trump တဲဝဲဒၣ်လၢနီၤ တၢ်ဃုထၢတဘျီညါအံၤန့ၣ် အတဖိးသဲစးဘၣ်နီၤ illegitimate မ့ၢ်နီၤ တမ့ၢ်လၢတဖိးသဲစးဘၣ် illegitimate စံးတၢ်န့ၣ်နီၤ ကဲဒၣ်ဒ်သိးအတမ့ၢ်တတီလၢလၢပှဲၤပှဲၤဘၣ် အဲၣ်ဒိးတဲဝဲဒၣ်ဒ်န့ၣ်မ့ၢ်နီၤ. အဃိသတးန့ၣ် အဝဲကဘၣ်ကွၢ်ဆၢၣ်မဲာ်ဝဲဒၣ်တၢ်သ့ၣ်တဖၣ်န့ၣ်နီၤ ပှၤလၢကတဲဆါအီၤမ့ၢ်ဂ့ၤ ဒီးပှၤလၢကဃုအတၢ်ကမၣ်မ့ၢ်ဘၣ်ဃးလၢတၢ်ဝဲန့ၣ် ဒီးပှၤတနီၤနီၤဒၣ်လဲာ်တတူၢ်လိာ်အီၤလၢအကကဲဝဲဒၣ်ကီၢ်ခိၣ်လၢတၢ်ဂ့ၢ်ဝဲန့ၣ်အိၣ် ဘၣ်ဆၣ်ဒီးတၢ်ကစီၣ်ဝဲအံၤန့ၣ်နီၤ မ့ၢ်ဝဲဒၣ် Joe Biden အ plan နီၤ agenda လၢအဝဲထီၣ်ဝဲဒၣ်ကီၢ်ခိၣ်အခီၣ်ထံးအသီ 100 နီၤ. ဘၣ်မနုၤဃိလဲၣ် တၢ်အသီ 100 ဝဲန့ၣ် အရ့ဒိၣ်နီၤ အဝဲမၤနၢၤတၢ်ဆံးအါလဲၣ် အဝဲမၤတၢ်ဂ့ၤဆံးအါလဲၣ်န့ၣ်နီၤ ပှၤကကွၢ်ဝဲဒၣ်ခီၣ်ခးအဃိသတးန့ၣ်နီၤ အဝဲအံၤန့ၣ်မ့ၢ်ဝဲဒၣ်အဝဲ plan န့ၣ်လီၤနီၤ. ဒီးတၢ်ဘျုးဒိၣ်မးလၢသုဒိကနၣ်ဒၣ်တၢ်ကစီၣ်နီၤ တၢ်ကစီၣ်အိၣ်တ့ၢ်ဒံးဝဲဒၣ်ဆူညါဘၣ်ဃးဒၣ်လၢ Joe Biden, sorry, ကီၢ်ခိၣ် Donald Trump ကဟးထီၣ်ဝဲဒၣ်လၢဟံၣ်ဝါ ဒီးအဝဲဟ့ၣ်လီၤဝဲဒၣ်တၢ်ကတိၤလၢခံကတၢၢ်အဂ့ၢ် ဒီးထံဂုၤကီၢ်ဂၤတၢ်ကစီၣ်အကလုာ်ကလုာ်သ့ၣ်တဖၣ်နီၤ. အဃိသတးန့ၣ် ဆူညါတခါန့ၣ် ယက live ဝဲဒၣ်ထံဂုၤကီၢ်ဂၤတၢ်ကစီၣ်အကလုာ်ကလုာ်သ့ၣ်တဖၣ် အိၣ်ခိးဒိကနၣ်စ့ၢ်ကီးတၢ်ကစီၣ်တဖၣ်န့ၣ်တက့ၢ်. ဒီးသုမ့မ့ၢ်ပှၤကွၢ် channel အဆိကတၢၢ်တဘျီန့ၣ် သးပ့ၤနီၣ် subscribe ဂ့ၤ ဟ့ၣ်အ thumbs up ဒီးကွဲးလီၤ comment န့ၣ်တက့ၢ်နီၤ. တၢ်ဘျုး အိၣ်ခိးကွၢ် live ဆူညါတခါ.